ယမံၤမ့ၢ်စီၤထူအ့လီၤ. အဆိန့ၣ် သးအိၣ်ဆၢဂ့ၤဆၢဝါဘၣ် ပပှၤကလုာ်ပှၤကညီဖိ လၢအိၣ်လၢတၢ်လီၢ်တပူၤလၢ်လၢ် သုကဘၣ်မုာ်ထီဘိန့ၣ်တက့ၢ်. ဒီးလၢကတီၢ်ဒီးနၣ်ရံၣ်န့ၣ် ယသးအိၣ်ဒုးသ့ၣ်ညါဒီးပာ်ဖျါထီၣ်တၢ်ဂ့ၢ်တၢ်ကျိၤတဆံးတက့ၢ် လၢအဘၣ်ထွဲဒီးပတၢ်လဲၤပာ်ဖျါထီၣ်ပသးလၢ Washington DC ဒီးလၢအပူၤကွံာ်တဘျီဒုဒီးပလဲၤလံ, ပူၤကွံာ်တဘျီန့ၣ် ပလဲၤဝဲဒၣ်လၢဘျီၣ်ဒိၣ်အမဲာ်ညါလၢ Capitol တၢ်တဘျီန့ၣ်ဒုဒီးပထံၣ်ဘၣ်ပှၤအါအါဂီၢ်ဂီၢ်, အဝဲန့ၣ်မ့ၢ်ဝဲဒၣ်တၢ်သူၣ်ခုသးခုတၢ်သူၣ်ပိၢ်သးဝးလၢပပှၤကလုာ်ပှၤကညီလၢအိၣ်လၢဟီၣ်ခိၣ်ချၢဒီတဘ့ၣ်ညါအဂီၢ်လီၤ. ဒီးလၢပတၢ်လဲၤတဘျီညါအံၤဟီန့ၣ် ပကလဲၤပာ်ဖျါထီၣ်သကိးပသး လၢအဝဲဒၣ် White House လၢဟံၣ်ဝါအမဲာ်ညါ, ဒီးလၢအပူၤကွံာ်ဟီန့ၣ် လၢဘျီၣ်ဒိၣ်အမဲာ်ညါ လၢ Capitol တဘျီညါအံၤလၢတၢ်လီၢ်လၢအသီတတီၤ, ဒီးမုၢ်နံၤမုၢ်သီန့ၣ် ကမ့ၢ်ဝဲဒၣ်လါ June 18 သီ, ဒီးတၢ်ဆၢကတီၢ်န့ၣ် ပကစးထီၣ်လၢဂီၤနၣ်ရံၣ် 10 တုၤလၢဟါလီၤခီ 2 နၣ်ရံၣ်, ဒီးလၢပတၢ်လဲၤပာ်ဖှိၣ်ထီၣ်သးတဘျီညါအံၤန့ၣ် ပတၢ်မုၢ်လၢ်တၢ်ကွၢ်စိဒီးတၢ်တိာ်ပာ်မ့ၢ်တၢ်ဒ်လီၢ်လီၢ်လၢအပူၤကွံာ်တဘျီလီၤ. မ့ၢ်ဒၣ်ပလဲၤပာ်ဖျါထီၣ်ပပှၤကလုာ်တၢ်ဆဲးတၢ်လၤ, ပတၢ်ဃူတၢ်ဖိး ဒီးတၢ်အဲၣ်တၢ်ကွံလီၤ. ဒီးလၢ Facebook ပူၤန့ၣ် ပထံၣ်ဘၣ်လၢဒီပုၢ်ဝဲၢ်ဖိတနီၤနီၤပာ်ဖျါထီၣ်အတၢ်ထံၣ်အတၢ်ဆိကမိၣ်, ဒီးပကတဲမးပပာ်ကဲဘၣ်သုကိးဂၤဒဲးလီၤ. ဘၣ်ဆၣ်သနာ်က့ဒီးပှၤလၢအလဲၤတတုၤလဲၤတကဲ လဲၤတချုးလဲၤတမုာ်ဘၣ်တဆဲဟီဒီး တဘၣ်လိၣ်လၢပကတဲမးဟးတဲနါစံးနါစိၤတၢ်တဂ့ၤ. ဘၣ်မနုၤအဃိလဲၣ်န့ၣ် တၢ်တခါဂ့ၤတခါအံၤန့ၣ် ပမၤဘျုးမၤဖှိၣ်မ့ၢ်တသ့ဘၣ်န့ၣ် ပတဘၣ်လိၣ်ဟးမၤဟးဂီၤတၢ်ဘၣ်. အဝဲန့ၣ်မ့ၢ်ဒၣ်ယတၢ်ဃ့သကွံာ်ကညးလီၤ. ဒီးလၢပတၢ်လဲၤတဘျီညါအံၤဟီန့ၣ်ဒီး ဒ်ပပာ်ဖျါထီၣ်တ့ၢ်အသိး မ့ၢ်ဒၣ်ပလဲၤပာ်ဖျါထီၣ်ပပှၤကလုာ်အတၢ်ဃူတၢ်ဖိး ဖဲလၢပလဲၤအိၣ်ပလဲၤဆိးထံကီၢ် တတီၤဂ့ၤတတီၤဂ့ၤ တပူၤဂ့ၤတပူၤဂ့ၤန့ၣ် ပတသးပ့ၤနီၣ်က့ၤ ပတၢ်ဆဲးတၢ်လၤဘၣ် ဒီးပပာ်ဖျါထီၣ်ပတၢ်ဃူတၢ်ဖိးလီၤ. အဃိန့ၣ် ဆၢဂ့ၤဆၢဝါဘၣ်က့ၤသုကိးဂၤဒဲး, ဒီးဆၢထံၣ်ဘၣ်လီၤဆီဒၣ်တၢ်ပပှၤကလုာ်ပှၤကညီဖိ လၢအိၣ်လၢကီၢ်အမဲရကၤသ့ၣ်တဖၣ်စ့ၢ်ကီးကမၤချုးမၤဒးအသး, ဒီးသုကလဲၤပာ်ဖှိၣ်ထီၣ်သး, အဝဲအံၤမ့ၢ်ယတၢ်ဆၢမုၢ်လၢ်, ဒီးမ့ၢ်စ့ၢ်ကီးတၢ်ဆၢထံၣ်ဘၣ်သုသပှၢ်ကတၢၢ်လီၤ. တၢ်ဘျုးဒိၣ်မးလီၤ.